ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. ခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နဒုၣ်နဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ်, အခိၣ်တီမ့ၢ်ဝဲဒၣ် တၢ်ဟီၣ်သီၣ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. လၢဟံၣ်ချၢတကပၤ, မူခိၣ်စူၤန့ၣ်လီၤ. ပှၤမံၤလၢသၢမီၤတဂၤ, မံနီၤထုးစ့ၣ်လၢဒၢးကိပူၤဒီး လံာ်တဘ့ၣ်န့ၣ်လီၤ. သၢမီၤတဂၤ ဆိကမိၣ်ထီၣ်ဝဲဒၣ်လၢ ပှၤအံၤနီၤ, မူခိၣ်စူၤယဲယဲအံၤဒုး ထုးစ့ၣ်မုာ်ဒၣ်ဒုးယၤဒီးနီၤ, တၢ်အိၣ်သးဝဲအံၤ ဆီတလဲဒီးတၢ်ဂုၤဂၤတကဲနီတမံၤဘၣ်နီၤ. သၢမီၤ အီၣ်မ့ၤဒီးအမိၢ်ဖီဒုးအီၣ် ဆီသူၣ်ဆီကထီ ဆီသူၣ်ဆီသး ဝံၤဘျီဒုန့ၣ်, သၢမီၤတဂၤ ဝၢ်လီၤလၢဒၢးကိပူၤဒီး မံနီၤထုးစ့ၣ်ဒီးလံာ်တဘ့ၣ်န့ၣ်လီၤ. မ့မ့ၢ်လၢသၢမီၤအမိၢ်ဟီဒုန့ၣ် ဟဲဃီၤလၢအဒၢးကိပူၤပဲတြီအမဲာ်ညါဒီး, အ့ဟ့ၣ်, ယဖိခွါ အပိာ်ဘၣ်ရၤလၢယဖိခွါတဂၤအံၤ, အီၣ်မ့ၤဝံၤ ကျဲအီထံချီ, ဝံၤဘျီဒုန့ၣ် မံနီၤထုးစ့ၣ်ဒီးလံာ်တဘ့ၣ်, အ့စ့လီၤမုၢ်နီၤ. တုၤလၢအမိၢ်တဲအီၤဒ်န့ၣ်ဘျီဒုန့ၣ်, သၢမီၤက့ၤတဲက့ၤမိၢ်လၢ မိၢ်ဧၢ, ဒီးမူခိၣ်စူၤလီၤပျၢ်ပြဲးပြဲးပြဲး, အီၣ်မ့ၤအီထံဝံၤ ကျဲအီထံချီဝံၤ, နထုးစ့ၣ်လၢဒၢးကိပူၤယဲယဲအံၤန့ၣ်ဧါ, အကမုာ်ထဲထဲလဲၣ်ညါလဲၣ်န့ၣ် နတသ့ၣ်ညါအီၤ. အီ, ကကန့ၣ်ဟီဧါ, အၢယၤဒီး အၢယၤဒီး, ထုးစ့ၣ်နၤတဂၤန့ၣ်နီၤ. ဖဲန့ၣ်ဆၢကတီၢ်န့ၣ်, ဝ့ၢ်သၢမီၤ, သၢမီၤဧၢ, သၢမီၤ, ပှၤကိးတၢ်သီၣ်လၢဟံၣ်မဲာ်ညါ, မ့ၢ်မတဂၤက့ၢ်လဲၣ်. သၢမီၤအပၢ်ဟီဒုန့ၣ်နီၤ, ကွၢ်ဃီၤတၢ်လၢဟံၣ်မဲာ်ညါဒီး, အီ, ဖိခွါသၢမီၤ, နသကိးဖိသၣ်ဟဲဟးလၢနအိၣ်မုၢ်, မနုၤဒုးတၢ်ဂ့ၢ်အိၣ်လဲၣ်တံၤတဲ. တံၤဧၢ, သၢမီၤအိၣ်ဧါ. အိၣ်မုၢ်, အဖးလံာ်လၢဒၢးကိပူၤန့ၣ်, တံၤကဘၣ်တဲန့ၢ်နၤမနုၤဒ်လဲၣ်. အီ, အိၣ်ဒၣ်ဝဲတံၤ, ယကလဲၤဝၢ်လီၤဒၣ်ဝဲ. လဲၤလဲၤ. ဖိသၣ်လဲၤနုာ်လီၤလၢ သၢမီၤအဒၢးကိပူၤန့ၣ်လီၤ. ဖိသၣ်, ယနၢ်ဟူနကိးယၤအဃိသတးန့ၣ် ယဟဲဟးထီၣ်လၢတၢ်ချၢလီၤ. ဒီးမူခိၣ်စူၤမူခိၣ်လီၤတဘၢဘၢအံၤ ဘၣ်လၢပှၤထုးစ့ၣ်မုာ်အဆၢကတီၢ်ယဲယဲအံၤန့ၣ်, နဟဲမၤမနုၤဒုးလၢယအိၣ်လဲၣ်. တမ့ၢ်ဘၣ် သၢမီၤ, ကကါအံၤယကတဲနၤ, အါ, နပၢ်အိၣ်ယဲယဲအံၤမ့ၢ်ပတဲကသ့ဧါ. တဲအီၤ, နတၢ်န့ၣ်မနုၤဒုးတၢ်ဂ့ၢ်အရ့ဒိၣ်ညီတဘၢဘၢန့ၣ်ညါလဲၣ်. အံၤ ယကတဲပျးနၤ, လၢသဝီချၢတကပၤအိၣ်ဒီးပှၢ်ပူၤတဖျၢၣ်နသ့ၣ်ညါတမ့ၢ်ဧါ. သ့ၣ်ညါမုၢ်, ဘၣ်လီၤ. ဖဲမဟါတနံၤ ယဟးက့ၤဖၠးဖဲပှၢ်ပူၤတဖျၢၣ်အကပၤန့ၣ်, ယနၢ်ဟူမနုၤဒ်လဲၣ်နသ့ၣ်ညါ. ဒီးနနၢ်ဟူမနုၤဒ်လဲၣ်န့ၣ်, နကစၢ်လီၤသ့ နကသ့ၣ်ညါ. ယကလဲၤသ့ၣ်ညါဒီးကကါလဲၣ်. နတၢ်တဲအိၣ်န့ၣ်တဲ, နနၢ်ဟူမနုၤဒုးသီၣ်လဲၣ်. တၢ်လၢယနၢ်ဟူန့ၣ်ဧါ, တ မ့ၢ်တၢ်ကလုာ်အဂုၤအဂၤဘၣ်. တၢ်လၢယနၢ်ဟူန့ၣ်မ့ၢ် ဒ့ၣ်ကိးသီၣ်လီၤ. ဟါ, ဒ့ၣ်ကိးသီၣ်မ့ၢ်ဧါ. ယတဲနၤသၢမီၤ, အကိးသီၣ်န့ၣ်ဧါ, အကိးသီၣ်ကၢ်သိးဒီးတဘ့ၣ်ခံဘ့ၣ်တမ့ၢ်ဘၣ်နီၤ. ကၢ်သိးဒီးယတယာ်ကွၢ်န့ၣ်ဧါ, ဒ့ၣ်ညါန့ၣ် ကိးသီၣ်ညါန့ၣ် အကအိၣ်လၢအဘ့ၣ်လၢကယၤညါ. အဃိသတးန့ၣ် ယဟဲတဲနၤမး, ကမနၤကဲကီး ပလဲၤထီၣ်လ့အီၣ်ဒ့ၣ်ဒ်သိးသိးယါ. အၢဒီး ကဲနၤနဒၣ်အံၤ ဆဲးထူအီၤ. မ့ၢ်ကၢ်န့ၣ် တနၤညါအံၤ နၤဒီးယၤခံဂၤ ပကလဲၤဒ်သိးသိးယါဒီး တမ့ၢ်ဘၣ်သၢမီၤ, မ့ၢ်နပၢ်ကအဲၣ်က့ၤဧါ, နပၢ်ကပျဲနလဲၤက့ၤဧါ. အါ, ယပၢ်န့ၣ်အ့ၣ်စ့လီၤ, ယပၢ်န့ၣ် ယမ့ၢ်တဲတထံၣ်န့ၣ်ဝံၤလီၤ. တဘၣ်လိၣ်နကိၢ်တၢ်နီတမံၤဘၣ်. မ့ၢ်ကၢ်န့ၣ်သၢမီၤ, နဃ့ပၠးဘၣ်ခွဲးလၢနပၢ်အိၣ်မး. မ့ၢ်ကၢ်န့ၣ်အိၣ်ခိးတကၠိၢ်ဖိ, ယကလဲၤတဲပၠးဘၣ်ယပၢ်တထံၣ်. ပၢ်ဧၢ, ဘၣ်လဲၣ်, နကတဲယၤမနုၤလဲၣ်. နကဟဲတဲယၤလၢ နကအဲၣ်ဒိးလဲၤလ့အီၣ်ဒ့ၣ်ဒီးဖိသၣ်တမ့ၢ်ဧါ. ဟၢ, နသ့ၣ်ညါဒ်လီၤပၢ်, နသုတဲသကိးတၢ်ဖဲမုၢ်ကၢၤန့ၣ် ယနၢ်ဟူလၢာ်လံ. နမ့ၢ်အဲၣ်ဒိးလဲၤဒီးလဲၤသု, တၢ်မ့ၢ်သး မၤယံာ်ယံာ်တဂ့ၤနီၤ. သဝီချၢပှၢ်ပူၤတဖျၢၣ်န့ၣ်ဧါ ဖိခွါ, နအိၣ်လၢပူၤယံာ်ယံာ်တဂ့ၤဘၣ် နၢ်ဟူဧါ. သုမ့ၢ်လ့အီၣ်ဒ့ၣ်န့ၣ် လ့အီၣ်မ့ၢ်ချ့, မ့ၢ်ဘျီဒုန့ၣ် ဟးက့ၤမ့ၢ်ချ့. မ့ၢ်ပၢ်, တၢ်မ့ၢ်သးပပၢ်ကတဲနသုတကါ, လ့ဒ့ၣ်ဖးဒိၣ်လၢပပၢ်ဂီၢ်နီတဘ့ၣ်, ပပၢ်ကမံအီၤဒီးသံး. အၢ ပၢ်ဧၢ, ယကလ့န့ၢ်နၤဒ့ၣ်တဘ့ၣ်လၢအကၠီၤအိၣ်တပီၢ်န့ၣ်. အါ, ဖိခွါဧၢ, နၤတဂၤအံၤသ့ၣ်, နစိာ်တဲဘၣ်နီတစဲးဖိဧါ. နၤတဂၤအံၤယၤ, တဘၣ်တဲလၢနလီၤဂာ်ပၢ်ဘၣ်, နအဲၣ်ဒိးထီမ့ၢ်ဒံး ပိၢ်မ့ၢ်ဒံးနပၢ်တစဲးတစဲးဒံးနၤဧၢ, နၤအံၤ. မ့ၢ်ဒ်န့ၣ်ပၢ်ဧၢ, ကွၢ်တဲန့ၢ်ယၤမိၢ်မိၢ်က့နီၤ. အါ, မ့မ့ၢ်နမိၢ်န့ၣ်ဧါ, ပပၢ်တဲတထံၣ်လီၤ. အိၣ်တီၢ်သ့ၣ်တဖၣ်န့ၣ် နမိၢ်တဲဝံၤခဲလၢာ်လီၤ. ပပၢ်တဂၤအံၤသ့ၣ် မၤဒီးလံနၤ. လဲၤန့ၣ်လဲၤမ့ၢ်ဂ့ၤ. ကဲ, သကိးဖိသၣ်ဧၢ, နနၢ်ဟူအတၢ်လီၤတမ့ၢ်ဧါ. အဆင်ပြေလံ. မ့ၢ်ဒ်န့ၣ်, ခဲမဟါယကဟဲကိးနၤနီၤ. လီၤတံၢ်, ခဲမဟါန့ၣ် ယကအိၣ်ခိးနၤဒၣ်ဝဲ. ကဲ, မ့ၢ်ဒ်န့ၣ် သးမီၤ, ယကက့ၤပာ်စၢၤနီၤ. ဖိသၣ် နိးစဲးဝဲဒၣ်အတံၤဒီး အသကိးသးမီၤဝံၤဘျီဒုန့ၣ် က့ၤက့ၤဝဲဒၣ်န့ၣ်လီၤ. တုၤလၢဖိသၣ်က့ၤဘျီဒုန့ၣ် သးမီၤအမိၢ် ဟဲထီၣ်လၢဟံၣ်မဲာ်ညါဒီး ဖဲမုၢ်ကၢၤ နဖိခွါဒီး နဖိခွါသကိးဖိသၣ်သ့ၣ် တဲသကိးမနုၤဒ်လဲၣ်. အီ, တမ့ၢ်တၢ်နီတမံၤဘၣ်, ဖိခွါမိၢ်ဧၢ, ဖိသၣ်ဟဲတဲဝဲဒၣ်လၢ အဝဲသ့ၣ်ဒီသကိးယၤ ကဖီအီၣ်တ့ၤအီၣ်ဧါ, မၢနဖိခွါလဲၤလၢအတုၤကန့ၣ်ဒၣ်လီၤ. သးမီၤပၢ်တဂၤ လံၣ်အီၣ်သးမီၤမိၢ်န့ၣ်လီၤ. မ့မ့ၢ်လၢသးမီၤဟီဒုန့ၣ် ကနၣ်တၢ်ဝဲအံၤဒီး နံၤကမှံထီၣ်တထံၣ်ဖိန့ၣ်လီၤ. ဖဲန့ၣ် မ့မ့ၢ်လၢအမိၢ်ဟီဒုန့ၣ် မ့ၢ်ဘၣ်ပၠးလဲၣ် နသုတၢ်န့ၣ် ယနၢ်ဟူဟီဒုန့ၣ် တမျိုးက့မၢ်, ကလဲၣ်နသုတဲ မ့ၢ်လၢပှၢ်ဖိလၢသဝီချၢဟီဧါ, မ့ၢ်မနုၤဒ်လဲၣ်, တဲပၠးဝဲယၤတထံၣ်အီၤ. ဖဲန့ၣ် မ့မ့ၢ်လၢသးမီၤဟီဒုန့ၣ် နုာ်လီၤတဲအမိၢ်လၢ ဟါ, တမ့ၢ်ဘၣ်မိၢ်, နလဲၤနၢ်ဟူဒီးဖဲလဲၣ်, ပှၢ်လၢသဝီချၢပူၤ တပာ်နီတထံၣ်မၢ် ပတဲဒၣ်န့ၣ်. ဖဲန့ၣ် မ့မ့ၢ်လၢအမိၢ်ဟီဒုန့ၣ် ကနၣ်ထံတၢ်ဒီး တဲက့ၤအဖိခွါသးမီၤလၢ မ့တမ့ၢ်လၢပှၢ်ပူၤဘၣ်န့ၣ် ဘၣ်လီၤဖိခွါ, ဘၣ်မနုၤဃိလဲၣ်, သဝီချၢပှၢ်ဖိတဖျၢၣ်န့ၣ်န့ၣ်ဧါ, မတဂၤမးလဲၤတဘူၣ်ဘၣ်, ပှၤကလီကလးတလဲၤနီတဂၤဘၣ်ဖိခွါ, နၢ်ဟူဧါ. အၢ မိၢ်ဧၢ, ယကလဲၤမၤမနုၤဒ်လဲၣ်လဲၣ်န့ၣ်. မိၢ်မိၢ်အဲၣ်ဒိးတဲန့ၣ်ဧါ, တၢ်လီၢ်ဝဲန့ၣ် တၢ်လီၢ်ဆူၣ်တပှၢ်လီၤ. လၢမိၢ်မိၢ်သ့ၣ်နီၢ်ဆံးခါန့ၣ်လံ. နၢ်ဟူဧါ. မ့ၢ်မး, နၢ်ဟူ. ယတလဲၤဘၣ်မိၢ်လၢပှၢ်ပူၤန့ၣ်, ယကအိၣ်လၢယသကိးဟံၣ်လီၤ, ပကလဲၤဖီအီၣ်တ့ၤအီၣ်ဖဲဖဲန့ၣ်လီၤ. ဒီးလဲၤဖီအီၣ်တ့ၤအီၣ်လၢသမူသကိးဟံၣ်ဒီး မၤတုၤလၢမုၢ်နၤတၢ်ခံးယီၤက့ၢ်တဂ့ၤသု. မ့ၢ်မး, သးမး, ဘၣ်လံၣ်အီၣ်ကဒီးမိၢ်န့ၣ်လီၤ. ဘၣ်မနုၤဃိလဲၣ်, အကလဲၤလံၣ်အီၣ်ဒ့ၣ်လၢ သဝီချၢပှၢ်ပူၤတဖျၢၣ်ပူၤန့ၣ်, အမိၢ်မ့ၢ်သ့ၣ်ညါဒီး တမ့ၢ်လၢအမိၢ်ကပျဲအလဲၤဘၣ်နီၤ. ခီဖျိလၢ သးမးအပၢ်ဒီးသးမးန့ၣ် သ့ၣ်ညါပာ်စၢၤတၢ်သ့ၣ်တဖၣ်အံၤအဃိသတးဒီး အဝဲသ့ၣ်ဒီဖိပၢ်ခံဂၤ လံၣ်အီၣ်သကိးဝဲဒၣ်အမိၢ်န့ၣ်လီၤ ယၤဒီးနီၤ. တုၤလီၤလၢမုၢ်ဟါလီၤဘျီဒုန့ၣ်, သးမး, နအိၣ်ကတဲာ်ကတီၤနသးလံဧါ. ယကတီၤယသးဝံၤလၢာ်လံ. ကဲ, မ့ၢ်ကန့ၣ်ပလဲၤအီၤ. လဲၤ. ဖိခွါ, သးမး, မၤမုၢ်နၤတၢ်ခံးယီၤယီၤတဂ့ၤနီၤ. မ့ၢ်မး. ဟါ, သးမး, ပကလဲၤလံၣ်အီၣ်ဒ့ၣ်လၢပှၢ်ပူၤတဖျၢၣ်န့ၣ်ပူၤန့ၣ်, နမိၢ်သ့ၣ်ညါအီၤ? အတသ့ၣ်ညါဘၣ်. အမ့ၢ်သ့ၣ်ညါဒီး အကပျဲယလဲၤဝဲလဲၣ်. ယၤဒီးယပၢ်ခံဂၤ ပပာ်ဖှိၣ်ထီၣ်သးဘျီဒုန့ၣ်, ပတဲလံၣ်အီၤလၢ ယကလဲၤဖီအီၣ်တ့ၤအီၣ်လၢယသမူသကိးဟံၣ်မး. အဃိသတးန့ၣ် အပျဲယလဲၤတၢ်လီၤ. မ့ၢ်သ့ၣ်ညါလၢယကလဲၤလံၣ်အီၣ်ဒ့ၣ်လၢပှၢ်ပူၤတဖျၢၣ်န့ၣ်ပူၤဒီး အကပျဲယၤနီတစဲးဝဲလဲၣ်သကိး. မ့ၢ်ကန့ၣ်, ဖိသၣ်, ပကလဲၤလံၣ်ဒ့ၣ်တနၤညါအံၤ, နၤဒီးယၤခံဂၤလီၤဧါ. ပှၤလၢအဃၣ်ဃၢၤတပၣ်ယၤ. ယတကိးပှၤနီတဂၤဘၣ်. ခဲကီးပမ့ၢ်ကိးပှၤလၢဃၣ်ဃၢၤန့ၣ်, ပလံၣ်အီၣ်ဒ့ၣ်မ့ၢ်န့ၢ်န့ၣ်ဧါ, ပကဘၣ်နီၤလီၤသးလၢအံၤလၢန့ၣ်န့ၣ်, ပကန့ၢ်ဘၣ်အံၤတစဲးလီၤ. အဃိသတးန့ၣ်, ယတကိးပှၤနီတဂၤဘၣ်. ယကိးနၤတဂၤလီၤ. မ့ၢ်ဝံၤဘျီဒုန့ၣ်, ဖဲပှၢ်ပူၤတဖျၢၣ်အပူၤန့ၣ်ယၤ, အိၣ်ဒီးဒ့ၣ်လီၤ, ဒ့ၣ်ကီးသီၣ်လီၤ. အဝဲသ့ၣ်မ့ၢ်သ့ၣ်ညါ, မ့ၢ်ထံၣ်ဆိလၢယမဲာ်ညါန့ၣ်ယၤ, ဒ့ၣ်သ့ၣ်တဖၣ်အံၤတမ့ၢ်လၢပကန့ၢ်အီၤဘၣ်လၢၤဘၣ်. တမ့ၢ်ဘၣ်ဖိသၣ်, ယမိၢ်တဲယၤလၢ ပှၢ်ပူၤတဖျၢၣ်န့ၣ် တၢ်လီၢ်ဆူၣ်မးတမ့ၢ်ဧါ. ပှၤကလီကလးမးလဲၤတဘူၣ်ဘၣ်တမ့ၢ်ဧါ. တၢ်ဝဲန့ၣ်ဟီဒုန့ၣ်, မ့ၢ်ဒုးမ့ၢ်ဧါသၢ, ယကတဲနၤလံ, ခီဖျိလၢပှၤလဲၤတဘူၣ်ဘၣ်အဃိသတးန့ၣ်, တၢ်ဖိတၢ်လံၤသ့ၣ်အိၣ်အါမး, အခါအံၤဒ့ၣ်အီၤဒီးအိၣ်အါကဲတမ့ၢ်ဧါ. ပှၤလဲၤမ့ၢ်ဘူၣ်ဒီး နကနၢ်ဟူဒ့ၣ်ကီးသီၣ်လီၤဝဲလဲၣ်. ယဲယဆိကမိၣ်ဒီး ကၢ်သိးဒီးပှၤလဲၤသုတဘူၣ်တဂ့ၤအဂီၢ်န့ၣ်, ပှၤတဲပျံၤတဲဖုးတၢ်ဒါလီၤဧါသၢ. နကွၢ်ခါအံၤ မ့မ့ၢ်နၤဒီးယၤဟီဒုန့ၣ် ခီဖျိလၢပတပျံၤတၢ်ဘၣ်, ခီဖျိလၢပလဲၤဘူၣ်အဃိသတးန့ၣ် ပကန့ၢ်ဘၣ်ဒ့ၣ်သ့ၣ်တဖၣ်န့ၣ်လီၤ. ဘၣ်လဲၣ်သးမး, နပျံၤတၢ်ဟီဧါ, နပျံၤတၢ်မ့ၢ်သ့န့ၣ်, နမ့ၢ်ဃၣ်ခိၣ်က့ၤခါအံၤကဂ့ၤနီၤ. ခဲကီးလဲၤမ့ၢ်တုၤလၢန့ၣ်မးပျံၤတၢ်ဖုးတၢ်ဆံၣ်လီၤလဲၤအ့ၣ်လီၤလဲၤဒုး, ယမၤစၢၤနၤတဘၣ်ဘၣ်နီၤ. အပှၤဖိသၣ်, ယၤအံၤပိာ်ခွါ, ယမိၢ်အိၣ်ဖျဲၣ်လီၤယၤ, ယဒံၣ်ချံပှဲၤကံၢ်ကါလီၤ. ကွၢ်ဝဲကဘၣ်မနုၤဒ်လဲၣ်န့ၣ်, ဘၣ်ဒၣ်ဝဲတ့ၢ်တ့ၢ်, ပိာ်ခွါလီၤ. အဝဲန့ၣ်မးယကဲနၤသၢမး, ပိာ်ခွါန့ၣ်ကဘၣ်မ့ၢ်ကကါန့ၣ်. ဖိသၣ်ဧၢ, တၢ်မ့ၢ်သး မူခိၣ်စူၤတပတုာ်နီတထံၣ်လဲၣ်ဒ်အံၤ. သးမး, နကလံၣ်အီၣ်ဒ့ၣ်တမ့ၢ်ဧါ, နကလံၣ်အီၣ်ဒ့ၣ်ယါအံၤန့ၣ်ဧါ, မူခိၣ်မ့ၢ်စူၤမးအဂ့ၤမး. မူခိၣ်မ့ၢ်တစူၤဘၣ်န့ၣ်, နလံၣ်အီၣ်ဒ့ၣ်မးတမုာ်အါဘၣ် တဲနၤ. ကဲ ကဲ ကဲ, မ့ၢ်ကန့ၣ်ပလဲၤအီၤ မၤမ့ၢ်ကျ့. ဖဲန့ၣ်နီၤ, ဒီသကိးခံဂၤ, သးမးဒီးဖိသၣ်ခံဂၤ, ပျးထီၣ်လိာ်သးခံဒီး, ဖိသၣ်အီၤဒုန့ၣ် တီခိၣ်ရိၣ်မဲလဲၤလၢတၢ်မဲာ်ညါဒီး, ဒီသကိးခံဂၤ ပိာ်ထီၣ်ဝဲဒၣ်ကျဲလၢ သဝီချၢကျဲ ကလဲၤနုာ်လီၤလၢပှၢ်ပူၤတဖျၢၣ်အံၤပူၤန့ၣ်လီၤ. ခီဖျိလၢမူခိၣ်စူၤတၢ်အၢတၢ်ခံးအဃိသတးဒီး, ခိၣ်ဃၢၤတၢ်ခဲလၢာ်ခဲဆ့ အိၣ်ဝဲဒၣ်ခ့ယုၢ်ခ့သူန့ၣ်လီၤ. သးမီၣ်ဒီးဖိသၣ်ခံဂၤ ပာ်ဂံၢ်ပာ်ဘါအဒၤမံလဲၣ်မ့ၣ်ဒီး လဲၤဝဲဒၣ်လၢ သဝီချၢပှၢ်ပူၤတဖျၢၣ်အံၤန့ၣ်လီၤ. တယံာ်တမီၢ်ဘၣ်အတီၢ်ပူၤ ဒီသကိးခံဂၤ လဲၤတုၤဝဲဒၣ်လၢ ပှၢ်ပူၤတဖျၢၣ်အံၤအခီၣ်ထံးန့ၣ်လီၤ. တုၤလၢအဝဲသ့ၣ်လဲၤတုၤလၢပှၢ်ပူၤတဖျၢၣ်အံၤအခီၣ်ထံးဘျီဒုန့ၣ် ဖဲန့ၣ် ဒ့ၣ်သ့ၣ်တဖၣ်ကိးသီၣ်ညါက့ၤနၢ်ပာ်မးလီၤ. ဒီးတၢ်စူၤပျါယၤယၤယၤန့ၣ်လီၤ. ဒ့ၣ်ကိးသီၣ်ညါ အူ အွါ ကြီကြီကြီ ကြဲကြဲကြဲ သီၣ်ညါကိးကွါဝ့ၢ် သီၣ်တထရုးပာ်လီၤကယၢ်ပာ်န့ၣ်လီၤ. ဖဲန့ၣ် ဖိသၣ်န့ၣ် ဃၣ်ကွၢ်ဝဲဒၣ်လၢသကိးသၢမီၤအိၣ်ဒီး သကိးသၢမီၤ, နနၢ်ဟူဧါန့ၣ် နနၢ်ဟူဧါ. နၢ်ဟူဝဲသကိး, အံၤအံၤ, ဒ့ၣ်ကိးသီၣ်ကကါအံၤ တနၢ်ဟူနနီတဘျီဘၣ်နၤ. နၢ်ဟူဒုးနၢ်ဟူဘၣ်လၢ ကိးသီၣ်ဒုး ကိးသီၣ်လၢန့ၣ်တဘ့ၣ်လၢအံၤတဘ့ၣ်ကါန့ၣ်လီၤမး. အခါအံၤကိးတထံၣ်န့ၣ် ဒ့ၣ်သ့ၣ်တဖၣ်အံၤကအိၣ်လၢအဘ့ၣ်လၢကထိလၢကလးညါသု. ယတဲနၤအဃိသတးန့ၣ်ယၤဒီး ကဲကဲကဲ, တၢ်ဆၢကတီၢ်တအိၣ်ဘၣ်, ပမၤမ့ၢ်ချ့ဧါ. တမ့ၢ်ဘၣ်ဖိသၣ်, ပကၠီၤဒီးဒၤမံတခီခီ, ပကတီၢ်ဒ့ၣ်ယကလဲၣ်. သၢမီၤ, တၢ်သ့ၣ်တဖၣ်အံၤသ့ၣ်ညါပာ်စၢၤလံအဃိသတးန့ၣ်, အံၤ ယမၤပာ်စၢၤဒၣ်လံ. အံၤ, ဖျီၣ်ထီၣ်လၢနခိၣ်သၣ်ဃံလိၤန့ၣ်, တၢ်အံၤ ဒၤမံလၢပှၤဖျီၣ်လၢပှၤခိၣ်သၣ်ဃံလိၤ, ဖျီၣ်ထီၣ်, အဝဲန့ၣ် တကျၢၤသူၣ်ကျၢၤသးယၤဟါ, တီၢ်အါယၤပာ်ယၤန့ၣ်လံ. နၤဖိသၣ်, နၤတဂၤအံၤထံဆါလီၤနၤနၤ, နခိၣ်နူာ်တဖျၢၣ်အံၤဘၣ်ပာ်အီၤလၢထူကျါသု. တလိၣ်ပတြၢၤလိာ်သးဘၣ်, မၤမ့ၢ်ချ့ဧါ. စးထီၣ်ဖဲန့ၣ်နီၤ, ဖိသၣ်ဒီးသၢမီၤခံဂၤ ဖျီၣ်ထီၣ်ဒၤမံလၢခိၣ်သၣ်ဃံလိၤဘျီဒုန့ၣ်, စးထီၣ်လ့ဒ့ၣ်န့ၣ်လီၤ. သၢမီၤ, မၤနစုမ့ၢ်ချ့နီၤ, ဒ့ၣ်သ့ၣ်တဖၣ်အံၤဆှါရၤမး. အါ, ဖိသၣ်, တဘၣ်ပူၤလၢယစုပူၤနီတဘ့ၣ်ဘၣ်. ယကဲဒံး. ဖဲလၢအဝဲသ့ၣ်ဒီသကိးခံဂၤ တဲသကိးတၢ်အဆၢကတီၢ်န့ၣ်, ဟါ, ဖိသၣ်, နကွၢ်ယၤဝဲလဲၣ်န့ၣ်တထံၣ်ဧါ, ဒ့ၣ်တစှၤဘၣ်. ကဲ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 , မၤမ့ၢ်ချ့အီၤ, မၤမ့ၢ်ချ့အီၤ. ကဲ, အံၤ, ဖဲန့ၣ် ဒီသကိးခံဂၤ တီၢ်တခီခီ ဆဲးတခီခီ, ဖူးမးဖူး ဖးမးဖးမးနီၤ. ဒ့ၣ်နၤအံၤသ့ၣ်န့ၣ်နီၤ, ပ့လ့က့ၢ်ကဖိထီၣ်ဖဲအတၢ်တီၢ်ဖီလာ်န့ၣ်, နီၣ်လဲၤတၢ်တီၢ်ဖီလာ် တၢ်ဆဲးဖီလာ်န့ၣ်, ဒ့ၣ်သ့ၣ်တဖၣ် သံလၢအီထီ သံလၢကျၢၢ်လီၤ, သံအပိၢ်အမျိုးမျိုးန့ၣ်လီၤ. ဒီသကိးခံဂၤ လ့ဒ့ၣ် ဖီၣ်ဒ့ၣ် တီၢ်ဒ့ၣ် ကအိၣ်တဖၢမီၤဘျီဒုန့ၣ်, ပှၤ လၢကုပူၤန့ၣ် ဒ့ၣ်ဒီဒူၣ်လံနၤ, န့ၢ်ဒ့ၣ်တစှၤလံဘၣ်. လၢပှၢ်ပူၤတဖျၢၣ်အပူၤအံၤန့ၣ်, ဒၤမံအတၢ်ကပီၤ ကပီၤထီၣ်မျးကလး မျးကလးလီၤ. ကပီၤဝဲဒၣ်ထဲ အဝဲသ့ၣ်ဒီသကိးခံဂၤအံၤ အဒၤမံအတၢ်ကပီၤန့ၣ်လီၤ. လၢဟံၣ်သကိး, တၢ်ဆၢကတီၢ်လဲၤတလၢန့ၢ်ပှၤဖးယံာ်လံ, ပက့ၤအီၤယၤ. ယကမၤဒီးနီၢ်လွံၢ်ဘ့ၣ်ယဲၢ်ဘ့ၣ်ဒီးဘၣ်လီၤ. ပှၤဒ့ၣ်သ့ၣ်တဖၣ်အံၤ ဖးဆှါညါနၤ, နမ့ၢ်တီၢ်တဘ့ၣ်ဘျီဒုန့ၣ်, အိၣ်တီၢ်သ့ၣ်တဖၣ်န့ၣ် တသီၣ်နီတစဲးလၢၤဘၣ် ဘှ့ၣ်ပြံကလး, ဆှါသံ. မၤမ့ၢ်ကျ့, မ့ၢ်ဘျီဒုန့ၣ် ပကက့ၤလီၤ. ယတအဲၣ်ဒိးအိၣ်ဖဲအံၤယံာ်ဘၣ်. သကိးဧၢ, ယသ့ၣ်ညါ. ဖဲန့ၣ်ဆၢကတီၢ် အဝဲသ့ၣ်နၢ်ဟူတၢ်သီၣ်တခါ, တၢ်သီၣ်တခါအံၤသီၣ်လီၤဆီနၤ. ဖိသၣ်, နနၢ်ဟူဧါ, ကနၣ်ဝဲမ့ၢ်ဒံး. ယနၢ်ဟူမုာ်သၢမီၤ. ဖိသၣ်ဟီၣ်သီၣ်တမ့ၢ်ဧါ. ဒီး လီၤဂာ်ကၢ်သီၣ်ဒီး ဖိသၣ်ဟီၣ်သီၣ်မုာ်. တမ့ၢ်ဘၣ်. လၢမုၢ်နၤတၢ်ခံး အဆၢကတီၢ်ယကါအံၤ မ့ၢ်မတဂၤဖိဒံဖိသၣ် ဟဲဟီၣ်ဒီးလၢပှၢ်ပူၤဒီးလဲၣ်. တမ့ၢ်ဘၣ်. ဘၣ်သ့ၣ်သ့ၣ်မ့ၢ် ပှၤဟဲတၢၤဝံၤပှၤဖိဟီဧါ. တဲဒၣ်န့ၣ် မ့ၢ်ကြီ, ပှၤဒူၣ်အံၤ, နမုၢ်နၤတၢ်က့ၤဒီးမူခိၣ်စူၤမူခိၣ်လီၤတဘၢဘၢအံၤ, ဘၣ်မနုၤဃိလၢဘၣ်ဟဲတၢၤဒံၣ်တၢၤဖိယကါအံၤလဲၣ်, ကွၢ်မ့ၢ်တကဲဘၣ် မၤမ့ၢ်တကဲဘၣ်န့ၣ်, ဟးကဲကၠီသးတဂ့ၤသု. ကဲသကိး, နကနၣ်ပၠးဝဲဖိသၣ်ဟီၣ်သီၣ်န့ၣ်, အိၣ်ဘူးတၢ်ဒီးပှၤလီၤ, ပလဲၤဟးဃုပၠးဝဲထံ လဲၤနၤလၢန့ၣ်တကပၤ ယကလဲၤလၢအံၤတကပၤ. စးထီၣ်ဖဲန့ၣ် သးမီၣ်ဒီးဖိသၣ်ခံဂၤ, အဝဲသ့ၣ်ဟးဃုလၢတပှီၤလၢ်, လၢတၢ်ကပိာ်တၢ်ကပၤမ့ၢ်နီၤ, ပဖိသၣ်ဟီၣ်သီၣ်ဖဲဖဲအံၤလီၤဒီး အဝဲသ့ၣ်လဲၤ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 မ့ၢ်တုၤဘျီဒုန့ၣ်, ဟီၣ်သီၣ်ဒီးလၢန့ၣ်တတီၤဒီး, လဲၤကဒီးတယာ်ကွၢ်အသီၣ်လိၤဖဲန့ၣ်လီၤ. အဝဲသ့ၣ်လဲၤဃုဖဲန့ၣ်, တထံၣ်ဘၣ်နၤ, သီၣ်ဆီတလဲသးလၢန့ၣ်တထံၣ်ထံၣ် လၢအံၤတထံၣ်ထံၣ် သီၣ်လၢန့ၣ်တတီၤလၢအံၤတတီၤဒီး, ဟးဃုညါန့ၣ် ဒီးသကိးခံဂၤ, တထံၣ်ဘၣ်ရှဲနၤ, ဒီးဖိသၣ်ဟီၣ်သီၣ်ဒီးဟီၣ်သီၣ်နၤ, သီၣ်ဖဲဖဲအံၤဒီးလဲၤဃုဖဲဖဲန့ၣ်ဒီး, တထံၣ်ဒီးဒ်လဲၣ်, မ့ၢ်မနုၤဒ်လဲၣ်, ဒ်လဲၣ်ဟီလဲၣ်တၢ်အံၤ ဒီးသကိးခံဂၤ, ဟးဃုဟးဃုဟးဃုဘျီဒုန့ၣ်, အဝဲသ့ၣ်လဲၤတုၤလၢ သၣ်မီၤကျံၤထူၣ်ဖးဒိၣ်တထူၣ်အခီၣ်ထံး, သကိး, အသီၣ်ဖဲသၣ်မီၤကျံၤထူၣ်ခီၣ်ထံးအံၤလဲၣ်. ဘၣ်ဆၣ်သနာ်က့ လၢပတထံၣ်ဘၣ်န့ၣ် ဘၣ်မၤဒ်လဲၣ်. ဒီး ပဟးဃုဒၣ်အံၤဝးလၢာ်လံဒီး တထံၣ်ဖိသၣ်နီတဂၤဘၣ်. သးမီၤကသါတဖိလီၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ဖိသၣ်ဟီၣ်သီၣ်ထီၣ်ကဒီး ငွဲငွဲ သီၣ်ညါန့ၣ် သီၣ်ညါဖဲအခီၣ်ထံးတလဲၤလဲၤလီၤနၤ. သးမီၤ, နနၢ်ဟူဧါ. ယနၢ်ဟူ. ဟီၣ်သီၣ်တၢ်တဘျီညါအံၤဒုး ဟီၣ်သီၣ်ညါလီၤဂာ်ကၢ်သိး ဟီၣ်ဖဲပကပိာ်ပကပၤလီၤ. ဖဲန့ၣ်နီၤ ဒီးသကိးခံဂၤ လီၤဂာ်ဒ်သိးဒီး အဝဲသ့ၣ်ပာ်သူၣ်ပာ်သးဘၣ်တၢ်တခါခါဘျီဒုန့ၣ် ဒီးသကိးခံဂၤ ကွၢ်ထီၣ်တၢ်လၢသးမီၤကျံၤထူၣ်အခံလိၤ တပြၢဃီတဘျီဃီန့ၣ်လီၤ. တုၤလၢအဝဲသ့ၣ်မိာ်ထီၣ်ကွၢ်တၢ်လၢ သးမီၤကျံၤခံဘျီဒုန့ၣ်နီၤ ဟါ, သးမီၤ, တဲပြဲၣ် တဲပြဲၣ် ဒီဖိမိၢ်မုၢ်. တုၤလၢအဝဲသ့ၣ်ကွၢ်ထီၣ်တၢ်လၢသးမီၤကျံၤခံဘျီဒုန့ၣ် အဝဲသ့ၣ်ထံၣ်လၢတဲပြဲၣ်ဒီဖိမိၢ်န့ၣ်လီၤ. တဲပြဲၣ်ဒီဖိမိၢ်န့ၣ် မ့မ့ၢ်လၢအမိၢ်အီၤဒုန့ၣ် ကူထီၣ်ဃာ်နံၣ်လၢကံၢ်လၤဒီး အခိၣ်သၣ်အံၤဆူၣ်န့ၣ် ဟးထီၣ်လၢအံၤတဘိလၢန့ၣ်တဘိ ကွၢ်လီၤတၢ်ဒီးအမဲာ်ချံဝါဟဲကလးန့ၣ်လီၤ. လၢအမဲာ်ချံပူၤန့ၣ် အမဲာ်ချံသူသူတအိၣ်ဘၣ်ဒီး အိၣ်ဝဲဒၣ်ထဲအမဲာ်ချံအဝါလဲၤလဲၤန့ၣ်လီၤ. လၢတဲပြဲၣ်မိၢ်ပှၢ်အစုလိၤန့ၣ် ကၠီၤဃာ်ဝဲဒၣ်ဒီးဖိတဂၤန့ၣ်လီၤ. တဲပြဲၣ်ဖိတဂၤအံၤနၤအံၤသ့ၣ်န့ၣ် အိၣ်ဝဲဒၣ်ထဲအဃံအကွဲဒီး လီၤပျံၤလီၤဖုးဒိၣ်မးန့ၣ်လီၤ. ဒီးသကိးခံဂၤ ကွၢ်အီပီ ကွၢ်ယိၤကွၢ်ထီဘၣ် တဲပြဲၣ်ဒီဖိမိၢ်အံၤန့ၣ်လီၤ. အိၣ်တစိၢ်ဖိ အိၣ်တစိၢ်ဖိမးဒီး ဒီးသကိးခံဂၤ နီၣ်လီၤက့ၤသးဘျီဒုန့ၣ် ဖိသၣ်န့ၣ် ကွၢ်ထီၣ်တဲပြဲၣ်ဒီဖိမိၢ်အမဲာ်ဒီး ဘၣ်လဲၣ်, နဟဲလီၤပှၤန့ၣ်, နလီၤပှၤန့ၣ်, ယလီၤနသုလီၤ. တၢ်ဝဲအံၤန့ၣ် ပတၢ်လီၢ်, သုတဘၣ်ဟဲနီတစဲးဘၣ်. ဟးထီၣ်ကွံာ်လၢပတၢ်လီၢ်အံၤ. တဲပြဲၣ်ဒီဖိမိၢ်န့ၣ် တဲက့ၤဖိသၣ်ဒ်န့ၣ်န့ၣ်လီၤ. တဘၣ်ဟဲမၤစိာ်ယတၢ်လီၢ်တၢ်ကျဲနီတစဲးဘၣ်. တဲပြဲၣ်မုၣ်န့ၣ် တဲကဒီးဒ်န့ၣ်, မ့မ့ၢ်လၢဖိသၣ်ဟီဒုန့ၣ် တဲက့ၤတဲပြဲၣ်မုၣ်လၢ တမ့ၢ်ပဟဲမၤစိာ်နၤဘၣ်. ပဟဲဃုလ့အီၣ်ဒ့ၣ်တၢ်ပကစၢ်ကျိၤကျါလီၤ. လၢနၤအီၤနဟဲမၤစိာ်ပှၤ, နဒုး နလီၤပှၤဒီး ဖိသၣ်ဟီၣ်သီၣ်, မ့ၢ်ဘျီဒုန့ၣ် နမၤဟးဂီၤပတၢ်ဖံးတၢ်မၤ, ပဘၣ်ဟးဃုပသ့ၣ်ဖိသၣ်အီၣ်သီၣ်တထံၣ်န့ၣ် လၢနၤအီၤန့ၣ် ဟဲမၤစိးပှၤတမ့ၢ်ဧါ. မ့မ့ၢ်လၢတဲပြဲၢ်ဒီဖိမိၢ်ဟီဒုန့ၣ် တဲက့ၤဒီသကိးခံဂၤအံၤလၢ ယတဲနသုလံနီၤ, ဟးထီၣ်ကွံာ်ဖဲယတၢ်လီၢ်တၢ်ကျဲပူၤအံၤတထံၣ်ဃီ. မ့မ့ၢ်လၢဖိသၣ်အီၤဒုန့ၣ် ကွၢ်ထီၣ်ကဒါက့ၤ တဲပြဲၢ်ဒီဖိမိၢ်မဲာ်ဒီး ကွၢ်ဖဲနလီၤပှၤကဲ, ကွၢ်ဖဲနမၤပျံၤမၤတၢပှၤကဲန့ၣ်, ဝဲဒၣ်သ့ၣ်ရၢၢ်အံၤ ပပျံၤတၢ်တသ့ဘၣ်. မ့မ့ၢ်လၢသးမၤဟီဒုန့ၣ် တဲသကိးဖိသၣ်လၢ သကိးဖိသၣ်ဧၢ, ပဘၣ်တဲအါတၢ်န့ၣ်မးန့ၣ်ထီဒံး, ခးတထံၣ်ဧါ. တုၤလၢတဲလိာ်သးဝံၤလီၤဒုန့ၣ် ဒီသကိးခံဂၤ ထုးထီၣ်လ့ကွၢ်ချံကွၢ်လၢထၢၣ်ပူၤဒီး ခးဖှိၣ်ဝဲဒၣ်တဲပြဲၢ်ဒီဖိမိၢ်အံၤန့ၣ်လီၤ. ဖဲန့ၣ် အဝဲသ့ၣ်ခးတဲပြဲၢ်မုၣ်တထံၣ်န့ၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်, ဒွးဘၣ်န့ၣ် တဲပြဲၢ်မုၣ်ဟါ, ဟဲတဲအါတဲဝီတၢ် ကလ့အီၣ်ဒ့ၣ်လ့အီၣ်တချုးဘၣ်, ဃးဃ့ဧါ, နဒွးဘၣ်, နၤခးတထံၣ် ယၤခးတထံၣ်မးနီၤ. ခးတပှၢ်တၢၢ်တထံၣ်န့ၣ် ဘူးထီၣ်လၢ အလၢၢ်သၣ်ကလၢၤလံန့ၣ်လီၤ. လ့ကွၢ်ချံ ချံသၣ်ကလၢၤလီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢ တဲပြဲၢ်ဒီဖိမိၢ်လၢ တဲပြဲၢ်ဒီဖိမိၢ်လၢအဆ့ၣ်နီၤလၢ သၣ်မီၤကျ့ၤ အထူၣ်အခံလိၤတဂၤအံၤဟီဒုန့ၣ် တဟူးတဂဲၤနီတစဲးဘၣ်ဒီး အတၢ်ကွၢ်လီၤကဒါအံၤ အဝဲသ့ၣ်ခံဂၤအံၤဘျီဒုန့ၣ် ကလဲၣ်ဟီလဲၣ်, သုခးဘျဲလံဧါ, နသုလၢၢ်သၣ်လၢာ်လံဧါ, လၢၢ်သၣ်မ့ၢ်အိၣ်န့ၣ် ဆဲးခးထီၣ်သု, နသုကလဲၤမ့ၢ်ဝံၤဘျီဒုဒီး ဘၣ်က့ၤယကလဲၤလီၤယၤဒီး ဖဲလၢတဲပြဲၢ်မုၣ် တဲပြဲၢ်ဒီဖိမိၢ် တဲဒၣ်ကတၢၢ်တထံဃီန့ၣ် သၣ်မီၤကျ့ၤအဒ့အလၣ်သ့ၣ်တဖၣ်အံၤ ကဲထီၣ်ဒ်သိးဒီးချံပျၢ်ဘျီဒုန့ၣ် တဖိဟဲဃီၤလၢ သးမီၤဒီး ဖိသၣ်ခံဂၤအံၤအိၣ်န့ၣ်လီၤ. မ့မ့ၢ်လၢဖိသၣ်ဒီးသးမီၤခံဂၤအံၤဟီဒုန့ၣ် လၢတၢ်တပာ်သူၣ်ပာ်သးအပူၤ တၢ်ကဲထီၣ်သးသတူၢ်ကလာ်အဃိသတးဒီး ဒီသကိးခံဂၤ တဖိကြၢးလီၤလၢဟီၣ်ခိၣ်လိၤန့ၣ်လီၤ. သကိးဧၢ, ကြၢးမ့ၢ်ချ့, ကြၢးမ့ၢ်ချ့. ဒီသကိးခံဂၤ ကြၢးလီၤဖဲန့ၣ်ထံၣ်ဃီဒီး မ့မ့ၢ်လၢ သၣ်မီၤကျ့ၤအဒ့သ့ၣ်တဖၣ်န့ၣ် တဘၣ်အဝဲသ့ၣ်နီတဂၤဘၣ်ဒီး လီၤဆဲးလၢဟီၣ်ခိၣ်လိၤန့ၣ်လီၤ. ဖဲန့ၣ် ဖိသၣ်ဒီးသးမီၤခံဂၤ အဝဲသ့ၣ်သ့ၣ်ညါလၢ အဝဲသ့ၣ်ပြၢတဲပြဲၢ်မုၣ်တန့ၢ်ဘၣ်. တဲပြဲၢ်ဒီဖိမိၢ်အစိကမီၤဆူၣ်မ့ၢ်ဒီးအဝဲသ့ၣ်ဒ်န့ၣ် အဝဲသ့ၣ်နၢ်ပၢၢ်ဒီးသ့ၣ်ညါဘၣ်လံအဃိသတးဒီး ဒီသကိးခံဂၤ လၢတၢ်တတၢၣ်ပီၣ်တၢၣ်ပီလိာ်သးအပူၤ ကျ့ၣ်လိာ်သးမဲာ်ချံဂၤဘျးဂၤဘျးဒီး တဖိဃိးထီၣ်စံၣ်ဖဲန့ၣ်တထံၣ်ဃီန့ၣ်လီၤ. စံၣ်တထံၣ်န့ၣ် ဃၣ်ကွၢ်လီၤလီၢ်ခံမးတချုးလၢၤဘၣ်. မ့မ့ၢ်လၢတဲပြဲၢ်မုၣ်ဟီဒုန့ၣ် တဲပြဲၢ်ဒီဖိမိၢ်ဟီဒုန့ၣ် နံၤထီၣ်ဝဲဒၣ်လၢ ဒီသကိးခံဂၤစံၣ်တထံၣ်န့ၣ် နၢ်ဟူထွဲကဒါက့ၤ တဲပြဲၢ်မုၣ် တဲပြဲၢ်ဒီဖိမိၢ် နံၤထီၣ်သီၣ်န့ၣ်လီၤ. ဒီသကိးခံဂၤ ခီဖျိလၢဘၣ်ဟဲက့ၤစံၣ်ဒီတကျဲ, ဟဲက့ၤစံၣ်ညါန့ၣ် ဘၣ်ဒီး တဲဝဲဒၣ်အခီၣ်နၢၢ်ခံဒီးခံခိၣ်ဒုးဒီသိၣ်လိာ်သးမးလီၤ. ဟဲက့ၤစံၣ်တထံၣ်န့ၣ် အကုဖျိးလၢအံၤတထံၣ်လၢန့ၣ်တထံၣ်မးနီၤ, ကုန့ၣ်ဖုထီၣ်လၢန့ၣ်တထံၣ်လၢအံၤတထံၣ်လီၤဒုန့ၣ် ဒ်လီၤတဲာ်ဝံၤလၢန့ၣ်တနီၤလၢအံၤတနီၤ အဝဲသ့ၣ်က့ၤစံၣ်ညါန့ၣ်နီၤ, က့ၤစံၣ်တထံၣ်ဃီတုၤလီၤလၢသဝီပူၤလီၤဒုန့ၣ် လၢအကုပူၤ ဒ့ၣ်တအိၣ်တီၢ်နီတဘ့ၣ်လၢၤဘၣ်. ဟါ, သကိးဧၢ, ဒ့ၣ်လီၤမၢ်လၢာ်လံ, တအိၣ်နီတဘ့ၣ်လၢၤဘၣ်. ယၤနာ်က့ၤသ့ၣ်, ဒ့ၣ်လီၤတဲာ်လၢကၠီနၤပှၤ ဟါ, သးမၤဧၢ, လီၤဘှံးတၢ်ဒုး, က့ၤတုၤလၢပသဝီလံ, ပတုၤလၢသဝီလံ. လၢ ယခီၣ်ဖံးတကပၤန့ၣ် မ့ၢ်အလဲၤအိၣ်တီၢ်ဖဲလဲၣ်တဲတဘၣ်ဘၣ်, ယခီၣ်ဖံးအိၣ်တီၢ်အံၤတခီလီၤလၢ ပှၤအံၤ တဲပြဲၢ်မုၣ်တဒုအံၤဖးအၢညါနၤ, ဘၣ်က့ၤစံၣ်တထံၣ်န့ၣ်ပှၤ, တၢ်အံၤ ဒ့ၣ်အီၤဒီးလီၤမၢ်, ခီၣ်ဖံးအီၤဒီးလီၤမၢ်မးတၢ်အံၤ. သးမီ, နခီၣ်ဖံးလီၤမၢ်န့ၣ်ကိးညါဒံး, နဒ့ၣ်လီၤမၢ်န့ၣ်ကိးညါဒံး, ပသးသမူတဟးထီၣ်ဘၣ်, ပသးသမူတလီၤမၢ်ဘၣ်န့ၣ် ပဘၣ်တဲလၢပတၢ်ဘူၣ်ဂ့ၤလံ. ကဲ, ပကက့ၤလၢဟံၣ်လီၤသးမီ. အခါအံၤဒုး မိၢ်နၤအံၤသ့ၣ် ကအိၣ်ခိးကွၢ်လၢ်လီၤနခိၣ်လံ. အၢ ယၤဒီးဖိသၣ်, က့ၤဒီးက့ၤယၤ. ဖိသၣ်က့ၤဆှၢသကိးသးမီလၢ အဟံၣ်တုၤလၢတုၤန့ၣ်လီၤ. တၢ်တနၤန့ၣ်န့ၣ် ဖိသၣ်ဒီးသးမီခံဂၤ မံတန့ၢ်ထီၣ်ထီၣ်ဘၣ်. ဒီးသကိးခံဂၤ ထံၣ်တမှံဝဲဒၣ်ထဲ တဲပြဲၢ်ဒီဖိမိၢ်လၢသးမီကျံၤထူၣ်အလိၤန့ၣ်လီၤ. စးထီၣ်ဖဲလၢ အဝဲသ့ၣ်ဘၣ်တၢ်လီၤဘၣ်တၢ်မၤတၢအီၤဝံၤအလီၢ်ခံန့ၣ်နီၤ, သးမီဒီးဖိသၣ်ခံဂၤ အဝဲသ့ၣ်ကကိးလိာ်သး ကတဲလိာ်သး တၢ်ဘၣ်ဃးဒီးကလ့ၣ်အီၣ်ဒ့ၣ်အဂ့ၢ်အကျိၤန့ၣ်နီၤ, တယၢၤထီၣ်တအါထီၣ်လၢအထးခိၣ်နီတဘျီလၢၤဘၣ်န့ၣ်လီၤ. ဘၣ်ဆၣ်သနာ်က့ တယံာ်ဘၣ်အတီၢ်ပူၤန့ၣ်နီၤ, ဖဲလၢဖိသၣ်ဒီးသးမီခံဂၤ တဲပြဲၢ်လီၤတဲပြဲၢ်မၤတၢအဝဲသ့ၣ်ဝံၤ အဘၢၣ်စၢၤကအိၣ်လွံၢ်သီယဲၢ်သီန့ၣ်န့ၣ်, သးမီကျံၤတထူၣ်လၢ တဲပြဲၢ်ဒီဖိမိၢ်အိၣ်န့ၣ်န့ၣ်နီၤ, လီဝါဒံးကပိာ်ထီၣ်မျးတထံၣ်ဃီန့ၣ်နီၤ, လီသီၣ်ထီၣ်ကြ့ၤကြ့ၤကြၤကြၤတထံၣ်ဃီန့ၣ် လီန့ၣ်ဖျးလီၤဝဲဒၣ်သးမီကျံၤတထူၣ်အံၤ လိၤလိၤတီတီန့ၣ်လီၤ. တုၤလၢသးမီကျံၤထူၣ်လီဖျးဝံၤဘျီဒုန့ၣ်နီၤ, မ့မ့ၢ်လၢသးမီဒီးဖိသၣ်ခံဂၤအီၤဒုန့ၣ် ကျၢၤသးယါဒီးနီၤ, ဘၣ်ပိာ်လီၤယါဒီး ယွၤဘၣ်န့ၣ်, တဲပြဲၢ်မုၣ်လၢလီၤဝဲန့ၣ်, နလီၢ်နကျဲနဟံၣ်ဃီ ဟးဂီၤလံဧါန့ၣ်, တဘျီညါအံၤဒု တမ့ၢ်လၢနအိၣ်ဖဲဖဲန့ၣ်လၢၤဘၣ်ယါဒီးနီၤ, တမ့ၢ်လၢနအိၣ်တသ့လၢၤဘၣ်ယါဒီး, ပှၤ ဒ့ၣ်လၢလီၤမၢ်, ဒ့ၣ်လၢပတအီၣ်ဘၣ်ဘၣ်သ့ၣ်တဖၣ်န့ၣ်, အခါအံၤဒု ပကဘၣ်မၤတုၤလၢအီၣ်ဘၣ်လီၤ. ပကဘၣ်လဲၤလ့အီၣ်ဒ့ၣ်လီၤတဘျီညါအံၤဒု အ့စ့လီၤယါဒီးနီၤ, လဲၤဘၣ် free လီၤယါဒီး ဘၣ်ပျံၤဘၣ်ဖုးတၢ်တအိၣ်နီတမံၤလၢၤဘၣ်ယါဒီး, ဒီးသကိးခံဂၤန့ၣ် သူၣ်ဆူၣ်သးဆူၣ်ထီၣ်ကဒီးလၢအသီတဝီနၤဧၢ. ဘၣ်ဆၣ်သနာ်က့ မ့မ့ၢ်လၢပှၤဂုၤအဂၤပှၤဃၣ်ဃၢၤန့ၣ်နီၤ, လီဖျးကၢ်တိၤဝံၤသးမီကျံၤထူၣ် နာ်က့သ့ၣ်န့ၣ် ပှၤလဲၤတဘူၣ်ဘၣ်. ပှၤပျံၤကၢ်သိးဒီးအပူၤကွံာ်လၢညါလီၤမးနီၤ. မ့မ့ၢ်လၢဖိသၣ်ဒီးသးမီဟီဒုန့ၣ် ဒွးဝဲဒၣ်လၢသးမီကျံၤထူၣ်တအိၣ်လၢၤဘၣ်. သးမီကျံၤထူၣ်တဲာ်လံဒု တဲပြဲၢ်ဒီဖိမိၢ်ခံဂၤအံၤ ကဘၣ်ဟးလၢတၢ်လီၢ်ဃၣ်ဃၢၤလံယါဒီးနီၤ, မ့တမ့ၢ်ဘၣ်ဒီး ကဘၣ်စံၣ်အိၣ်တကၠိၣ်ကၠိၣ်လံယါဒီး အဝဲသ့ၣ်ဒွးလီၤဝဲဒၣ်ဒ်န့ၣ် မၤကဒီးတယံာ်တမီၢ်ဘၣ်တီၢ်ပူၤန့ၣ်နီၤ, ဒီးသကိးခံဂၤ ထံၣ်လိာ်သးဘျီဒုန့ၣ် ကိးလိာ်သး တဲလိာ်သး လၢကလဲၤလ့အီၣ်ကဒီး ဒ့ၣ်အဂ့ၢ်န့ၣ်လီၤ. လၢညါတဘျီန့ၣ် ယခီၣ်ဖံးအီၤဒီးလီၤမၢ်, ဒ့ၣ်အီၤဒီးလီၤမၢ်, ယၤနာ်က့သ့ၣ်လီၤဆီဝဲလဲၣ်သကိးဧၢ, ဟးက့ၤစံၣ်တထံၣ်န့ၣ်ဧါ, ယခီၣ်ညါသးညါပၠးနီၢ်ဆါ. တဘျီညါအံၤဒု ပလဲၤလ့အီၣ်ဒ့ၣ်မ့ၢ်ဝံၤန့ၣ် ပကဟးက့ၤဆါလၢ အတံကၠီၤအတၢ်ထူၣ်ခီၣ်ထံးန့ၣ်, တံကၠီၤအတၢ်ထံစဲန့ၣ်, မ့ၢ်ဝံၤလီၤဒုန့ၣ်ဧါ, ပကမၢကၠီၣ်ထီၣ်န့ၢ်ပှၤဒီးဒ့ၣ်ကၠီၣ်လီၤ ပဆ့ၣ်နီၤအီတၢ်ထံတခီခီ, ပမံအီၣ်ပၠးဒီးဒ့ၣ်ခီခီ, ကဝံၣ်ထဲလဲၣ်ညါလဲၣ်သကိး. မၤနီတထံၣ်ဧါ. ဒီးသကိးခံဂၤနီၤ တဲလိာ်သးဘၣ်နၢ်ဘၣ်နၢ်ဘျီဒုန့ၣ် ဝံၤထီၣ်ဒီးကု တုၤလီၤလၢမုၢ်နၤခီဘျီဒုန့ၣ်နီၤ ဝၢ်လီၤလၢပှၢ်ပူၤလံနၤဧၢ. ဒ့ၣ်ညါန့ၣ် ကိးသီၣ်ညါန့ၣ်နီၤ ဝါ ကိး ကွါ ကြူကြၢး သီၣ်ညါန့ၣ် တထြုးပာ်လီၤကၢ်သိးဒီးအပူၤကွံာ် လၢအဝဲသ့ၣ်လဲၤလ့န့ၣ်လီၤနၤဧၢ. မ့ၢ်ဘၣ်တဲန့ၣ် ပှၤဒီသကိးခံဂၤအံၤ အသးတံၢ်ဖးဂ့ၤညါ ဖးဘူၣ်ဒၣ်ညါမးနီၤ. မ့ၢ်ဝဲပှၤကလီကလးဒီး ထဲအထံၣ်တဲပြဲမုၢ် ထဲအနၢ်ဟူဖိသၣ်ဟီၣ်သီၣ်န့ၣ် တၢ်ဖးယံာ်ဒံးတမ့ၢ်ဧါနီၤ. ဘၣ်ဆၣ်သနာ်က့ မ့မ့ၢ်ပှၤဒီသကိးခံဂၤအံၤဒုး ဃးဃ့ညါက့ၤနၤ. ဖဲန့ၣ်တၢ်စူၤညါယၤယၤယၤ ဒီးလီသီၣ်ပၠး green green မးနီၤ. ဒီသကိးခံဂၤန့ၣ် ဒီးဒၣ်မံဂၤဖျၢၣ်ဂၤဖျၢၣ်, ဒီးနီၣ်တီၢ်နီၣ်ဆဲးတဂၤတဘိတဂၤတဘိ ဆဲးလံနၤဧၢ, ဟဲ ဘၣ်လံသကိး, ပှၢ်တၢ်တဘ့ၣ်အံၤဒုး ဖးဒိၣ်ညါနၤ, လၢအံၤသကိး လၢအံၤတဘ့ၣ်, ပှၢ်, လၢအံၤတဘ့ၣ်ဒံးသကိး, ကဲမ့ၢ်နၤ ကဲမ့ၢ်နၤ, ပှၢ် မုာ်တပှၢ်လီၤနၤဧၢ, မုာ်ဒၣ်ဒုး, သကိးခံဂၤန့ၣ်နီၤ, လၢန့ၣ်အီၤဒီးဒ့ၣ်, ဃၣ်ခိၣ်အီၤဒီးဒ့ၣ်, ဃၣ်လၢခံအီၤဒီးဒ့ၣ်, ဃၣ်လၢကပိာ်ကပၤအီၤဒ့ၣ်, ဒ့ၣ်လဲၤလဲၤနီၤနၤဧၢ. ဟါ, ဖိသၣ်ဧၢ, န့ၢ်ဒ့ၣ်အါတဘိဘိအံၤဒုး, ပမ့ၢ်က့ၤတုၤလၢ အတံကၠီၤအတၢ်ထံဆဲၣ်ဒုး ပှၢ်အဝဲန့ၣ်ဒုး, ပကန့ၢ်စ့လၢ 40 50 ညါ, ဒီး, တမီၣ်န့ၣ်ဒုးကဘၣ်န့ၢ်ဒၣ်အီၤ, အဝဲန့ၣ်ဒုးအီၣ်တၢ်ထံကကး အီၣ်ဒ့ၣ်ကၠီၣ်ကကးဝံၤလီၤ. ဆဲးထူအီၤသကိး ထုးတၢ်ဆၢကတီၢ်အါတဂ့ၤ မၤမ့ၢ်ကျ့. ဒီသကိးခံဂၤန့ၣ်နီၤ လၢတၢ်စူၤတၢ်လီၤကျါလၢလီဝါဒ့ကပီၤပၠးမျးမျးန့ၣ်နီၤ, တဖိဆဲးဒ့ၣ် တဖိတီဒ့ၣ်တဒ့ၣ်န့ၣ် ဖီၣ်ဆွံလီၤလၢကုန့ၣ် တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်ယၤဒီး ဒီသကိးခံဂၤ ဖီၣ်ဆွံလီၤမး ဖီၣ်ဆွံလီၤဝံၤဘျီဒုန့ၣ် ကွၢ်လီၤသးမဲာ်, သကိး, တမီၣ်အံၤဒုး ဘၣ်လံနၤ, ကဲထီၣ်လံဝဲအံၤဒုး, ယၤနၤအံၤသ့ၣ်န့ၣ် ယကုပှဲၤကတ့ၢ်လၢာ်လံ ဘၣ်လံ, ကဲထီၣ်လံကဲ, ပဒံဃီၤလၢ တံကၠီၤ အတၢ်ကျိၤယၤ, ဒ်လီၤ. ဖဲန့ၣ်နီၤ ဒီသကိးခံဂၤ ပာ်လီၤသးလၢတဟးက့ၤလၢဟံၣ်ဘၣ်မးနီၤ, မ့ၢ်က့ၤလၢဟံၣ်န့ၣ် ဘၣ်ယိၣ်လၢမိၢ်ပၢ်ကသ့ၣ်ညါ, က့ၤဃီၤလၢ အတံကၠီၤ အတၢ်ထံအကျိၤမးနီၤ, တၢ်ထူကျိၤတကပၤန့ၣ်ယၤဒီး တၢ်ထံစဲန့ၣ်ယၤဒီး သနာ်က့သ့ၣ်န့ၣ် အဝဲသ့ၣ်ဘၣ်က့ၤတၢ်န့ၣ် အဘၢၣ်စၢၤအိၣ်တစဲးဖိက့ၤ, သဝီခိၣ်ထီၣ် ဒီးတၢ်ထံအကျိၤန့ၣ် ဘၢၣ်စၢၤအိၣ်တစဲး, တၢ်ထံအကျိၤဒီး ပှၢ်ဖိတဖျၢၣ်န့ၣ်ဟီဒုန့ၣ် အဘၢၣ်စၢၤအိၣ်ဒီးတစဲးဖိဒီးက့ၤ, ခီပညီန့ၣ် တၢ်ထံကျိၤန့ၣ်အိၣ်ဖဲ ပှၢ်ဒီးသဝီအဘၢၣ်စၢၤယၤဒီးနီၤ, အိၣ်ဖဲတၢ်ခၢၣ်သးန့ၣ်ယၤဒီး ဒီသကိးခံဂၤဟဲက့ၤလံနၤဧၢ, တဘျီညါအံၤတဲဝဲဒၣ် မၤသးဒ်လီၤ, တၢ်တဲပြဲၢ်မုၣ်တဒုန့ၣ် အိၣ်ဃိဒိအိၣ်ဃိဒဲးတသ့ဧါ, တဲပြဲၢ်မုၣ်ဒီဖိမိၢ်, တဲပြဲၢ်ဒီဖိမိၢ်န့ၣ် အိၣ်ဃိဒိအိၣ်ဃိဒဲးတသ့ဧါ, ဟဲလီၤလၢပှၤ ဟဲမၤတၢ်လၢပှၤမး, ပဝဲဒၣ်ပကၠိဆူၣ်နၤဆူၣ်ယဲယဲအံၤ လၢမူခိၣ်နၢ်ဂ့ၤနၢ်ဝါသ့ၣ်တဖၣ်န့ၣ် ဘၣ်ဒီး ကွၢ်အီၤတမုာ်ဘၣ်ဃီသၢ, ခီဖျိလၢအမၤတံာ်တာ်ပှၤအဃိန့ၣ် နၢ်ဂ့ၤနၢ်ဝါလၢမူခိၣ်သ့ၣ်တဖၣ် သိၣ်တဲပြဲၢ်ဒီဖိမိၢ်ခံဂၤအံၤလံတမ့ၢ်ဧါနီၤ. ယၤဒီး ပဝဲသ့ၣ်ရဲၣ်အံၤ ပကၠိကၢ်ဝဲလဲၣ်. ပှၢ်ဒီသကိးခံဂၤဒီးတၢ်စူၤတၢ်လီၤ တဲဒၣ်ခီခီဒီးနံၤတိနံၤတဲပၠးတခီခီယၤဒီးနီၤ, ကန့ၢ်ဘၣ်စ့ 40 50 ဒီး ပှၢ်တမ့ၢ်တၢ်စှၤဘၣ်. ပဝဲသ့ၣ်ဟးက့ၤတခီခီ တဲသကိးတၢ်တခီခီဒီး ဖဲန့ၣ်နီၤ တၢ်သီၣ်ထီၣ်ကဒီးတခါနီၤ, တၢ်သီၣ်ထီၣ် မ့ၢ်ဘျီဒုန့ၣ် တၢ်ပိာ်ထွဲထီၣ်ခံ အူဝဲ, အူဝဲ, အူဝဲ. ဖဲန့ၣ် ဒီသကိးခံဂၤကွၢ်လီၤသးမဲာ်, သကိး, ဖိသၣ်, နနၢ်ဟူဧါ. ယနၢ်ဟူဝဲ, ယၤနၤဂ့ၤသ့ၣ်, ယနၢ်ဟူ, နၢ်ဟူဖဲလဲၣ်, နၢ်ဟူဘူးဘူးလဲၣ်, ဘူးဘူးန့ၣ်ဖဲလဲၣ်. သကိး, ဖိသၣ်, ယနၢ်ဟူဖဲနလီၢ်ခံလီၤမၢ်. ယၤနၤဂ့ၤသ့ၣ်, သးမၤ, ယနၢ်ဟူလၢနအိၣ်က့ၤလီၤ. နၢ်ဟူဖဲလဲၣ်, ဖဲလဲၣ်, တၢ်တအိၣ်နီတမံၤမၢ်, အိၣ်ဒ့ၣ်ကုတဖျၢၣ်လီၤဒီး, အိၣ်ထဲဒ့ၣ်လဲၤလဲၤလီၤဒီးကုပူၤ. ယၤနၤဂ့ၤသ့ၣ် အိၣ်ထဲဒ့ၣ်လဲၤလဲၤလီၤဒီး နလဲၤနၢ်ဟူလၢယအိၣ်ဒီး ကလဲၣ်ဟီလဲၣ်, ဖိသၣ်ဟီၣ်သီၣ်ဒီးတၢ်ကအုသီၣ်န့ၣ် တမ့ၢ်ဘၣ်သကိး, သီၣ်လၢနအိၣ်လီၤ. ယၤနၤဂ့ၤသ့ၣ် ယတဲနၤ အသီၣ်လၢနအိၣ်က့ၤလီၤ. ဖဲန့ၣ်နီၤ ဒီသကိးခံဂၤကွၢ်လီၤသးမဲာ်လီၤဒုန့ၣ် မဲာ်ထီၣ်ဂၢၢ်နါထီၣ်ဂၢၢ်လီၤဒုန့ၣ်နီၤ အဝဲသ့ၣ် အိးထီၣ်ကွၢ် အကုခိၣ်ကယီကယီန့ၣ်လီၤ. ဒီးသကိးခံဂၤအိးထီၣ်ကွၢ်ကုခိၣ်လၢတၢ်သူၣ်တနီၤသးတနီၤပူၤန့ၣ်လီၤ. အိးထီၣ်ကွၢ်ဝဲဒၣ်ကယီကယီကယီ, တုၤလၢအအိးထီၣ်အဒ့ကုတဖျၢၣ်အံၤအခိၣ်ဝံၤခဲလၢာ်တထံၣ်ဃီန့ၣ်, တၢ်လၢအထံၣ်ဘၣ်ဝဲဒၣ်န့ၣ် လၢကုပူၤန့ၣ် အိၣ်ဒီး တဲပြဲၣ်ဒီဖိမိၢ် အကုာ်အကျီ, ခိၣ်သၣ်ဃံဆူၣ်အမဲာ်အနါ, အစုနၢစုဒ့အခီၣ်ဧါ, မ့ၢ်အနါဒ့ဧါ, နၢ်ကုဧါ, အမဲာ်ချံဧါမးနီၤ, အိၣ်ပှဲၤဝဲဒၣ်လၢအကုပူၤန့ၣ်လီၤ. အသကိးလၢဝဲတဂၤနာ်အံၤသ့ၣ်န့ၣ် အကုပူၤန့ၣ် အိၣ်ဝဲဒၣ်ဒီး တဲပြဲၣ်မုၣ်အဖိမးနီၤ, အဖိန့ၣ် အစုအခီၣ်အနါဒ့ခိၣ်သၣ်ဃံ, အိၣ်ယီဃုာ်ကျဲကျီဃုာ်သးဒီးအဃံအကွဲးသ့ၣ်န့ၣ်မးနီၤ, အညၣ်ပၢ်ပူၤက့ပူၤက့, တုၤလၢအဝဲသ့ၣ်ကွၢ်လီၤထံၣ်တၢ်သ့ၣ်တဖၣ်အံၤဘျီဒုန့ၣ် တၢ်တဲထီၣ်အဝဲသ့ၣ်လၢ မၤသးဒ်လဲၣ်, မၤသးဒ်လဲၣ်, နသုဆိကမိၣ်လၢ လီဖျးယၤဝံၤဘျီဒုန့ၣ် ယကသံန့ၣ် လီဖျးပဒီဖိမိၢ်, ပဒီဖိမိၢ်လီၤဘျဲးဘျီဒုန့ၣ် ပကဲထီၣ်က့ၤလၢဒ့ၣ်မး, နသုဖီတၢ်သ့ၣ်တဖၣ်န့ၣ် တမ့ၢ်ဒ့ၣ်ဘၣ်, အကဲပဒီဖိမိၢ်ခံဂၤအညၣ်လီၤ. က့ၤကၠီၤလၢနသုဟံၣ်န့ၣ်သု, က့ၤလဲအီၣ်ဒီးစ့ဘျီဒုန့ၣ် က့ၤပာ်ကဲတၢ်ထံအမံၤသု, က့ၤပာ်ကဲအမံၤလၢနသုကအီၣ်တၢ်ထံအဂီၢ်သု. ဒီးသကိးခံဂၤန့ၣ် တၢ်ဖိတၢ်ဝဲ ကုတထံၣ်န့ၣ် နၤတၢ်ဝဲယၤတၢ်ဝဲတထံၣ်န့ၣ် တၢ်ခံသၢတထံၣ်ဃီန့ၣ် ကၠံတထံၣ်န့ၣ်နီၤ, ခီနၢ်ခံဒီးခံခိၣ်ဒီသိၣ်လီၤသးမးလီၤ. တုၤလၢက့ၤတုၤလၢသဝီဘျီဒုန့ၣ် ဒ့ၣ်, ဒ့ၣ်, တဲပြဲၣ်ဒီဖိမိၢ်, ဒ့ၣ်, ဒ့ၣ်, ဒီးသကိးခံဂၤနီၤ, မ့ၢ်သဒံပၢၢ်ဂၤမ့ၢ် ကလဲၣ်ဒုးတဲတဘၣ်ဘၣ်နီၤ, မဲာ်ချံဟးကျ့တၢ်လၢမုၢ်ထီၣ်တထံၣ်ထံၣ် မုၢ်နုာ်တထံၣ်ထံၣ်, ခံဂၤန့ၣ်နီၤ တဲဒၣ်ထီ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 ၣ်ဒီး ဒ့ၣ်, ဒ့ၣ်, တဲပြဲၣ်မုၣ်, အမဲာ်ချံ အိၣ်လၢကုပူၤ, ဒ့ၣ်, ဒ့ၣ်. စးထီၣ်ဖဲန့ၣ်နီၤ ဒီးသကိးခံဂၤဆိးက့ဖးဒိၣ်တထံၣ်န့ၣ်, ပှၤဘၣ်ကိးသရူးသရၣ်, ပှၤဘၣ်ဟဲဒုးအီၣ်ထံအူဧါ မ့ၢ်မၤန့ၢ်အီၤလုၢ်အူဧါ, တုၤလၢယံာ်ထီၣ် 3 လါဝံၤအလီၢ်ခံန့ၣ်နီၤ, 3 လါဝံၤယံာ် အဝဲသ့ၣ်ပှၤကူစါယါဘျါအီၤန့ၣ်မးနီၤ, တုၤလၢယံာ်ထီၣ် 3 လါဝံၤအလီၢ်ခံန့ၣ် ဒီးသကိးခံဂၤ ကိၢ်ညၣ်လီၤက့ၤန့ၣ်လီၤ. တုၤလၢကိၢ်ညၣ်လီၤဘျီဒုန့ၣ်နီၤ, အဝဲသ့ၣ်ဒီးသကိးခံဂၤအံၤ ပှၤတကိးန့ၢ်အဝဲသ့ၣ်မံၤလၢ အဝဲဒၣ်ဖိသၣ်ဒီးစီၤလါမီၤလီၤဘၣ်နီၤ, လါမီၤလီၤဘၣ်. ပှၤကိးန့ၢ်အမံၤလၢ ဒ့ၣ်တဂၤဒီး တဲပြဲၣ်တဂၤန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ဒီးယတန့ၢ်တဲဘၣ်တၢ်လၢၤဘၣ်န့ၣ်ခံသီသၢသီလံနီၤ, ဘၣ်မနုၤအဃိလဲၣ် တတီၤညါအံၤခီဖျိလၢယပျီဟံၣ်ပျီဃီအဃိသတးဒီး ယတီၣ်ထီၣ်တၢ်တဲ အဘၢၣ်စၢၤယံာ်လိာ်သးတစဲးဖိန့ၣ်လီၤ. ယဃ့ဝံသးစူၤဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံကိးဂၤဒဲးလၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. မ့ၢ်ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.